ကဲ သမူသကိးဒီပုၢ်ဒီဝဲၢ်သ့ၣ် အဝဲအံၤဒီး ကဲဝဲဒၣ်တၢ်ဂီၤမူတခါနီၤ လၢယဒိဃာ်အီၤလၢကးပူၤနီၤ, အိၣ်လၢကးပူၤဆၢကတီၢ်ခါဒီး ပဒိဃီၤလၢ အဝဲဒၣ် ပပှၤကလုာ်နီၤ လၢအဟဲ ဃ့တၢ်ဒုးသ့ၣ်တဖၣ် ဘၣ်မနုၤအဃိသတးလဲၣ်န့ၣ်ဒီး ပနၢ်ဟူဝဲလၢ အဝဲ တၢ်ဒုးကဲထီၣ် ဖဲ အကတၢၢ်အဆိ အဝဲဒၣ် အချ့ကတၢၢ်တဘျီအံၤသ့န့ၣ်နီၤ, ယိၤတဲဝဲဒၣ်လၢ ครั้งล่าสุด တဘျီညါန့ၣ်ဒီး ပနၢ်ဟူလၢ ပှၤဟဲစံၣ်သ့ၣ်တဖၣ်န့ၣ် အိၣ်ဝဲဒၣ်ကဒီးနီၤ, အဃိန့ၣ်ဒီး အဝဲဒၣ် ပှၤလၢအကွၢ်ထွဲ ပှၤဃ့ၢ်မှံဟးဖျိးသ့ၣ်တဖၣ်ဒီး အဝဲလဲၤဂုၤပှၤနီၤ, လဲၤကွၢ်ဂုၤပှၤ ပှၤလၢအဟဲစံၣ်အိၣ်သ့ၣ်တဖၣ်နီၤ, ဟဲတ့ထီၣ်ဝဲဒၣ် အတၢ်လီၢ်တၢ်ကျဲနီၤ, စးထီၣ်လၢနီထီၣ်ကါန့ၣ် ပကွၢ်ဃီၤဒီး ဖးယံာ်ညါမ့ၢ်နီၤ, ဖးယံာ်ညါန့ၣ် ကတၢၢ်တၢၢ်ကျဲန့ၣ် ပထံၣ်ဘၣ်လၢအသူဝဲသ့ၣ်တဖၣ်န့ၣ် သူၣ်လီၤဃာ်ဝဲဒၣ် အဒဲဖိတဖျၢၣ်တဖျၢၣ်နီၤ, သုကွၢ်မ့ၢ်ထံမ့ၢ်ကီးသုကထံၣ်ဘၣ်နီၤ, ခီဖျိလၢပတၢ်ဆၢကတီၢ်ဃီဒီး အဝဲ စှၤလီၤ တမ့ၢ်တၢ်နီတမံၤဘၣ် ခီဖျိပလဲၤန့ၣ်တၢ် မုၢ်ဟါလီၤန့ၢ်ပှၤလံမး, မုၢ်ဟါလီၤန့ၢ်ပှၤလံဒီး ပမ့ၢ်မၤယံာ်မၤနီၢ်တဂီၢ် တၢ်ကခံးန့ၢ်ပှၤဒီး အဃိန့ၣ်ဒီးတၢ်လၢပမၤသ့ဒီး ဂုာ်ကျဲးစၢးပာ်ဖျါ ဒုးထံၣ်သမူသကိးနီၤ, ပှၤလၢအိၣ်လၢကီၢ်ချၢသ့ၣ်တဖၣ် ကထံၣ်ဘၣ်ဝဲဒၣ်နီၤ, အဝဲအံၤမ့ၢ်ဝဲဒၣ်တၢ်ဂီၤမူတခါလၢ ကဖျါဝဲဒၣ်ကကါအံၤလီၤ. နီၤ တၢ်ပအိၣ်လၢကါပူၤပဒိဃီၤဒီး နီၢ်ကါခီခီဒိခီခီဒီး တိၢ်ဝဲဒၣ်ဒ်အံၤလီၤ ဖျါဒုးဖျါတဂ့ၤဘၣ်. ဘၣ်ဆၣ်နာ်က့ တၢ်ဂီၤမူခဲကတကုာ်မး နီၤ ဝဲဒၣ်ဖျါကလီၤလဲၤတစဲးဖိ ဖျါကဂ့ၤဒိၣ်တစဲးဖိနီၤ. တၢ်လီၢ်တၢ်ကျဲအီၤဒုး တတဲဘၣ်နီၤ, တတဲဘၣ်ခီဖျိလၢ တဘျီဘျီန့ၣ် ခီဖျိလၢ media အဃိန့ၣ်ဒီး ဒုးကဲထီၣ်တၢ်ကီတၢ်ခဲ နီၤ လၢပှၤဃ့ၢ်မှံဟးဖျိး ပှၤအိၣ်ကဒုသ့ၣ်တဖၣ်အဂီၢ်သ့စ့ၢ်ကီး. အဃိသတးန့ၣ် တတဲညီတၢ်လီၢ်တၢ်ကျဲဘၣ်ဒီး နၢ်ပၢၢ်စၢၤပှၤက့ နီၤ ပုၢ်ဖိဝဲၢ်ဖိတနီၤဒီး ကးတၢ်ဒီးလၢာ်ဒီးအခၢးခဲလၢာ် အဃိသတးဒီး ပတဲသုတသ့ခဲလၢာ်ဘၣ် တဲညီလိၤလိၤနီၤ ဘၣ်ဃ့ဝံသးစူၤဆိသုလီၤ. အဝဲအံၤမ့ၢ်ဝဲတၢ်ဂီၤနီၤ လၢပဒိ ပထံၣ်ဘၣ်လၢ ပဒီပုၢ်ဒီဝဲၢ်နီၤ ပှၤသ့ၣ်တဖၣ်အံၤ တနီၤနီၤန့ၣ် က့ၤလၢအဒူသဝီတသ့ဒံးဘၣ်. ခီဖျိလၢ အသုဝဲအဒူသဝီန့ၣ် အိၣ်လၢတၢ်ဒုးတၢ်ယၤအဟီၣ်ကဝီၤပူၤ က့ၤဝဲဒၣ်တသ့ဒံးဘၣ်. ဒီးတနီၤနီၤန့ၣ်ဒုးက့ၤအိၣ်လၢကစၢ်ဒၢးကစၢ်လီၢ်သ့လံ လၢတၢ်လီၢ်လၢတလီၤဘၣ်ယိၣ်ဘၣ်သ့ၣ်တဖၣ်န့ၣ် ပှၤက့ၤအိၣ်ဖးညါလံ ဘၣ်ဆၣ်နာ်က့ဒီး ခဲခါအံၤအိၣ်ဒံးဖးဒံး လၢတက့ၤဘၣ် လၢအသုဝဲသ့ၣ်ဒၢးလီၢ်ဒံးဘၣ်အဃိသတးန့ၣ်ဒီး တၢ်လၢပမၤစၢၤလိာ်သးသ့ဒီး ဘၣ်မၤစၢၤနီၤ ယဟဲကွၢ် စူၣ်ကဒါတၢ်တဘျီညါအံၤ ခီဖျိလၢစ့တၢ်မၤစၢၤန့ၣ် အိၣ်လၢယအိၣ်တနီၤ အဃိသတးဒီးန့ၣ် ယဆိကမိၣ်သးလၢ ယကဘၣ်သုးကျဲၤလၢအချ့ကတၢၢ်လီၤ. စ့သ့ၣ်တဖၣ်န့ၣ် ယကသုးကျဲၤတၢ်ယဲလီၤ ယဆိကမိၣ်ကန့ၣ် ပကလဲၤအးလီၤက့ၤ လၢတၢ်ကရၢကရိတခါစုပူၤ ဘၣ်မနုၤအဃိသတးလဲၣ်န့ၣ်ဒီး ပှၤလၢအကွၢ်ထွဲတၢ်ဖဲအံၤန့ၣ် အဝဲတဲဝဲဒၣ် တဲဝဲဒၣ်မ့ၢ်နီၤ လၢမ့ၢ်သ့န့ၣ် လဲၤအးလီၤက့ၤလၢ တၢ်ကရၢကရိတခါန့ၣ်အစုပူၤ ဒီးဝံၤဘျီန့ၣ်ဒီး တၢ်မၤစၢၤသ့ၣ်တဖၣ်န့ၣ် ကလဲၤတုၤဝဲဒၣ် လၢတၢ်လီၢ်ကိးပူၤဒဲးန့ၣ်လီၤ. အဃိသတးဒီးဆိကမိၣ်သးလၢ okay အဝဲမ့ၢ်ထံၣ်ဝဲဒၣ်ကန့ၣ်ဒီး အဝဲဒၣ်ပထံၣ်ဃုာ်ကန့ၣ်က့ၤလီၤ. နမ့ၢ်ဘၣ်လဲၤဟ့ၣ်လီၤ နလဲၤပူလဲၤဝံကၠီတညီဘၣ်. မ့မ့ၢ်လၢတၢ်ကရၢကရိသ့ၣ်တဖၣ်ဃီ အသုဝဲမၤလံၤမၤလီၤဝဲဒၣ်နီၤ. Okay ဒုးကွၢ်သမူသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုးလီၤ.